နၤလၢအဂ့ၤ တံၤဖိသကိးဖိ ဒီပုၢ်ဒီဝဲၢ် ပှၤလၢကွၢ်ယတၢ်ကစီၣ်သ့ၣ်တဖၣ်ခဲလၢာ်, ဒီပုၢ်ဒီဝဲၢ်သ့ၣ်တနၤညါအံၤ ယဟံးန့ၢ်တၢ်ကစီၣ်လၢ Daily News Online အဝဲဘၣ်ဃးဒီး နီၣ်ဝ့အစီၤပၤလဲၤပူၤကွံာ်အကစီၣ်န့ၣ်လီၤ. တၢ်ကစီၣ်တခါအံၤန့ၣ် ကွဲးလီၤဝဲဒၣ်အခိၣ်တီ สมเด็จพระราชาธิบดีฮาราลด์ที่ 5 แห่งนอร์เวย์ เสด็จสวรรคต พระชนม์พรรษา 89 พรรษา အဝဲန့ၣ်တၢ်ကစီၣ်အခိၣ်တီ တဲဝဲဒၣ်လၢစီၤပၤ Harald 5 လၢအမ့ၢ်ဝဲဒၣ်နီၣ်ဝ့အစီၤပၤအံၤ လဲၤပူၤကွံာ်ဝဲဒၣ် အသးနံၣ်ခဲလၢာ်န့ၣ် 89 နံၣ်န့ၣ်လီၤ. တၢ်ကစီၣ်ကွဲးလီၤဝဲဒၣ်ဖဲ 28 သီ 3 2026 ဖဲမုၢ်ဃ့ၢ်လီၤ 1 နၣ်ရံၣ် 56 ပနံးဖဲအပူၤကွံာ်လီၤ. တၢ်ကစီၣ်န့ၣ် အဝဲကွဲးဝဲဒၣ်ဆူမဲာ်ညါ ထံဂုၤကီၢ်ဂၤအတၢ်ကစီၣ် အဝဲပာ်ဖျါထီၣ်ဝဲဒၣ်လၢ Oslo လၢနီၣ်ဝ့အကီၢ် တဲဝဲဒၣ်ဖဲတၢ်တနံၤညါအံၤ လါထီၣ် 28 သီ နီၣ်ဝ့အနီၢ် အစီၤပၤအနီၢ်မး ပကစၢခိၣ်ကိးဝဲ နူထီၣ်ပြးသါ အတၢ်ပာ်ဖျါ ပာ်ဖျါထီၣ်ဝဲဒၣ်လၢ စီၤပၤ Harald နီၣ်ဂံၢ် 5 အဝဲလဲၤပူၤကွံာ်ဝဲဒၣ် ဖဲနီၣ်ဝ့အတၢ်ဆၢကတီၢ်န့ၣ် တဂီၤညါအံၤ 6 နၣ်ရံၣ် 35 ပနံး, မ့မ့ၢ်လၢယွၤနီၣ်ထိၣ်ဖဲတၢ်တနံၤညါအံၤန့ၣ်ဒီး ဘၣ်ဝဲဒၣ်ဖဲ 11 နၣ်ရံၣ် 35 ပနံး ဖဲမုၢ်တချုးထူၣ်ဒံးဘၣ်န့ၣ်လီၤ. တၢ်ကစီၣ်န့ၣ် ကွဲးဝဲဒၣ်ဆူမဲာ်ညါ တဲဝဲဒၣ်စီၤပၤ Harald 5 အံၤန့ၣ် နုာ်လီၤကူစါယါဘျါအသးလၢမဟါတနွံ အတၢ်ဆါန့ၣ် ဘၣ်ဃးဒီးသွံၣ်အတၢ်ဆါတဲဝဲဒၣ် အဃိသတးဒီးန့ၣ်ဒီး တနံၤညါအံၤ အဝဲလဲၤပူၤကွံာ်ဟီၣ်ခိၣ်အသးနံၣ်ခဲလၢာ် 89 နံၣ်န့ၣ်လီၤ. တၢ်ကစီၣ်န့ၣ်ကွဲးဝဲဆူမဲာ်ညါ စီၤပၤ Harald နီၣ်ဂံၢ် 5 အံၤန့ၣ် အဝဲမ့ၢ်ဝဲဒၣ်စီၤပၤတဂၤ လၢတၢ်ဆၢကတီၢ်အနံၣ် 600 အတီၢ်ပူၤ လၢအဝဲအိၣ်ဖျဲၣ်လီၤဝဲဒၣ်လၢ နီၣ်ဝ့အထံကီၢ်ပူၤန့ၣ်လီၤ. ဘၣ်သ့ၣ်ညါလၢညါပူၤကွံာ်ဒုးဘၣ်ဒီးနီၣ်ဝ့အစီၤပၤန့ၣ် လၢအနံၣ် 600 အတီၢ်ပူၤန့ၣ် ဘၣ်ဒီးကအိၣ်ဖျဲၣ်လီၤလၢထံဂုၤကီၢ်ဂၤ ဘၣ်ဆၣ်နာ်က့ဒီး စီၤပၤ Harald 5 အံၤန့ၣ် အဝဲအိၣ်ဖျဲၣ်လီၤဝဲဒၣ်လၢနီၣ်ဝ့အထံအကီၢ် ဒီးတဲဝဲဒၣ်လၢ และจะทรงสืบราชสมบัติโดยเจ้าชายโฮกุน มกุฎราชกุมาร တဲဝဲဒၣ်လၢအဖိခွါကထီၣ်ပၢက့ၤတၢ်လၢအလီၢ် အမံၤဝဲဒၣ်လၢစီၤပၤဖိခွါ Haakon န့ၣ်လီၤ. တဲဝဲဒၣ်လၢတၢ်ဆၢကတီၢ် 35 နံၣ် လၢစီၤပၤ Harald ပၢတၢ်အံၤန့ၣ် အဝဲဒၣ်ဘၣ်တၢ်စံးထီၣ်ပတြၢၤအီၤ လၢပှၤနီၣ်ဝ့ထံဖိကီၢ်ဖိသ့ၣ်တဖၣ် အဝဲမ့ၢ်ဝဲဒၣ်စီၤပၤတဂၤလၢဘၣ်တၢ်အဲၣ်ဘၣ်အီၤ ဘၣ်မနုၤအဃိသတးလဲၣ် တဲဝဲအဝဲမ့ၢ်စီၤပၤတဂၤလၢမၤဂ့ၤထီၣ်မၤဝါထီၣ် တၢ်အကပၤကပၤလၢနီၣ်ဝ့ထံလီၢ်ကီၢ်ပူၤ ဒီးအဝဲမ့ၢ်ဝဲဒၣ်စီၤပၤ ဘၣ်ဒီးတဲဝဲဒၣ်ကမ့ၢ်ထဲတဂၤသ့ၣ်သ့ၣ် လၢအဝဲဒၣ် ပကတဲတ့ၢ်မးလၢခီကပာ်ဝဲဒၣ် စီၤလိၣ်စီၤပၤအတၢ်ဘျၢ အဝဲဖျီဝဲဒၣ်အသးဒီးပှၤပတီၢ်မုၣ်ဖိ ပှၤပတီၢ်မုၣ်ပိာ်မုၣ်ဖိတဂၤ အဃိသတးဒီးန့ၣ်ဒီး အဝဲမ့ၢ်ဝဲဒၣ်စီၤပၤတဂၤ ယိၤတဲဝဲဒၣ်လၢ ศูนย์รวมจิตใจของชาวนอร์เวย์ မ့ၢ်စီၤပၤတဂၤလၢ ထုးဖှိၣ်ဝးဖှိၣ်ဝဲဒၣ်ပှၤနီၣ်ဝ့ဒီတထံဒီတကီၢ်အသူၣ်အသး လၢနီၣ်ဝ့ကီၢ်ဘၣ်သဂၢၢ်ထံၣ်ဘၣ်တၢ်ကီတၢ်ခဲအဘျီသ့ၣ်တဖၣ်အဘျီအဆၢကတီၢ်ခါန့ၣ်လီၤ. တၢ်ကစီၣ်န့ၣ်ကွဲးကဒီးဝဲဒၣ်ဆူမဲာ်ညါ တဲဝဲဒၣ်လၢ ဖဲအပူၤကွံာ် ပှၤနီၣ်ဝ့ထံကီၢ်န့ၣ် အဝဲအိၣ်ဒီးတၢ်မၤဝဲဒၣ်တၢ်သံကွၢ်စံးဆၢတခါ တဲဝဲဒၣ် ခီပညီန့ၣ် တၢ်သံကွၢ်အပူၤန့ၣ် သံကွၢ်ဝဲဒၣ်မ့ၢ် သုတၢ်အဲၣ်ဘၣ် သုတၢ်လိၣ်ဘၣ် စီၤလိၣ်စီၤပၤအိၣ်ဒံးထဲလဲၣ် တဲဝဲဒၣ် လၢတၢ်သံကွၢ်သံဒိးတခါအံၤအပူၤန့ၣ်ဒီး ဖျါထီၣ်ဝဲဒၣ်လၢပှၤနီၣ်ဝ့ ခီပညီန့ၣ် တဲဝဲဒၣ်သၢပူၣ်အကျါခံပူၣ်န့ၣ် အဝဲဟ့ၣ်ဝဲဒၣ်တၢ်စံးဆၢ လၢထံၣ်ဃုာ်ဝဲဒၣ်ဒ်လၢနီၣ်ဝ့အကီၢ်န့ၣ် ကအိၣ်ဒံးဒီးစီၤပၤ ဒီးအကတၢၢ်န့ၣ် တဲဝဲဒၣ်လၢ အဝဲဒၣ်စီၤပၤ Harald 5 အံၤန့ၣ် မ့ၢ်ဝဲဒၣ် စီၤပၤတဂၤ လၢဘၣ်တၢ်ယိၤတဲဝဲဒၣ် ได้รับความนิยมสูงสุด ဘၣ်တၢ် ပကတဲဒ်လဲၣ် အဲၣ်ဘၣ်အီၤ အအါကတၢၢ်န့ၣ်လီၤ. တၢ်ကစီၣ်န့ၣ် ကွဲးလီၤဝဲဒၣ်တုၤဖဲန့ၣ်န့ၣ်လီၤ. ဒီးဘၣ်ဃ့ဝံသးစူၤဘၣ် ဒီပုၢ်ဒီဝဲၢ်ပှၤကွၢ်တၢ်ဖိသ့ၣ်တဖၣ်, စီၤပၤဟရၣ်အဂ့ၢ်အကျိၤန့ၣ်ဒုး ယတဃုသ့ၣ်ညါဘၣ်နီတစဲးဘၣ်. အဃိန့ၣ်ဒီး ယတဲဂုာ်သုလၢအဂ့ၢ်အကျိၤလၢယကစၢ်ဒၣ်ဝဲတၢ်ဖးဘၣ်မ့ၢ်ဂ့ၤ တၢ်မနုၤမတၤမ့ၢ်ဂ့ၤန့ၣ် ယတဲပျးဂုာ်သုတဘၣ်ဘၣ်. ခီဖျိလၢယတဃုသ့ၣ်ညါဘၣ် စီၤပၤဟရၣ်ယဲၢ်ဂၤတဂၤအံၤ အဂ့ၢ်အကျိၤနီတမံၤဘၣ်န့ၣ်လီၤ. တမံၤဂ့ၤတလၢ်ဂ့ၤ တၢ်ကစီၣ်ကွဲးဝဲဒၣ်မ့ၢ်တထီဘၣ်လၢကဲဆိး သနာ်က့ ဖျါလၢအပှၤထံဖိကီၢ်ဖိအဲၣ်ဘၣ်အီၤဒံး ဖးအါညါန့ၣ်လီၤ. အဝဲအံၤမ့ၢ်ဝဲဒၣ် စီၤပၤဟရၣ်လၢနီၣ်ဝ့ကီၢ် အတၢ်လဲၤပူၤကွံာ်အကစီၣ်န့ၣ်လီၤ. ပာ်ဖျါဒုးသ့ၣ်ညါတံၤဖိသကိးဖိထဲအံၤလီၤ. တၢ်ဘျုး.